နၤလၢအဂ့ၤ နၤလၢအဂ့ၤ ပုၢ်ဖိဝဲၢ်ဖိတံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် ယက update တဲဂုာ်တံၤဖိသကိးဖိ တၢ်ကစီၣ်တခါကိၢ်ကိၢ်လၢၤလၢၤလီၤ. ဘၣ်တၢ်ဖီၣ်လီၤဝဲဒၣ်လၢ ပှၤလါဖိနွံဂၤလၢအလဲၤခူၣ်ထူလၢလ့ပူၤတဘျီကတံာ်ထီ ခီဖျိလၢမူခိၣ်စူၤ ကပံာ်ဟီၣ်ခိၣ်နုာ်လီၤလၢလ့ပူၤအဃိဒီး ဟဲကထီၣ်ဝဲတၢ်တသ့ဘၣ် တၢ်ဂ့ၢ်တၢ်ကျိၤတခါန့ၣ် ဒီးယလဲၤနုာ်လီၤကွၢ်ဝဲဒၣ်လၢ အံကၠၣ် အဝဲ post လီၤဝဲဒၣ်ဖဲအပူၤကွံာ် 12 ပနံးလီၤ. တဲဝဲဒၣ်လၢ หน้างานที่ถ้ำลาวตอนนี้ค่ะ တဲဝဲဒၣ်တၢ်အိၣ်သးကိၢ်ကိၢ်လၢၤလၢၤ ခါခါအံၤလၢလါကီၢ်လ့ပူၤကိၣ်ထီၣ်တဲဝဲဒၣ် ဝံၤဘျီန့ၣ်ဒီးကွဲးလီၤဝဲဒၣ် မုၢ်နံၤမုၢ်သီ 29 5 2026 မုၢ်နၤခီ 8 နၣ်ရံၣ် 6 ပနံး ခါခါအံၤခီန့ၣ်ဒီး 8 နၣ်ရံၣ် ပနံး 40 ဒီးအဝဲတဲဝဲဒၣ်စံးကါအံၤ သရၣ်အမံၤလၢတ့ၣ်လံ အဝဲမ့ၢ်ဝဲဒၣ်ပှၤလၢ အမၤစၢၤတၢ်လၢတၢ်ကဲထီၣ်သးသီသီ အဆၢကတီၢ်ခါတဂၤစ့ၢ်ကီး အဝဲပာ်ဖျါထီၣ်ဝဲခါခါအံၤန့ၣ် ပှၤယဲၢ်ဂၤလၢဘၣ်တၢ်လဲၤထံၣ်အီၤဖဲအပူၤကွံာ်တသီခံသီန့ၣ် ဘၣ်တၢ်ထုးထီၣ်ကွံာ်အီၤန့ၢ်တဂၤလံတဲဝဲဒၣ် ဘၣ်မနုၤအဃိသတးလဲၣ် ပှၤထံၣ်ဝံၤလီၤ ပှၤတထုးထီၣ်ထံၣ်ဃီဘၣ်န့ၣ် တဲဝဲဒၣ်တၢ်ကီတၢ်ခဲအိၣ်ကလုာ်ကလုာ် ဒ်သိးဒီး ပှၤဖိသၣ်ကတၢ်ထီလ့ပူၤလၢညါ 13 ဂၤဖဲ အဝဲဒၣ် ถ้ำหลวงขุนน้ำนางนอน လၢ เชียงราย လၢအပူၤကွံာ်န့ၣ်လီၤ. အဃိသတးဒီးန့ၣ် ပှၤဂုာ်ကျဲးစၢး တပျ့ၤတပျ့ၤတပျ့ၤဝဲဒၣ် ပီဟးထီၣ်ဖဲအပူၤကွံာ် မုၢ်နၤခီ 8 နၣ်ရံၣ် 6 ပနံးလီၤ. ထူၣ်ဖျဲးထီၣ်တဂၤလံ တုၤလၢခိသူခိၣ် တုၤလၢတၢ်ပူၤခိၣ်ထီၣ်လံ. အဃိသတးဒီးန့ၣ်ဒီး တဲဝဲဒၣ်တၢ်နုာ်လီၤမၤစၢၤတဘျီညါအံၤ ပှၤခဲလၢာ်န့ၣ် လၢကဘၣ်တၢ်လဲၤနုာ်လီၤမၤစၢၤန့ၣ် နွံဂၤ ဘၣ်ဆၣ်ပှၤထံၣ်ယဲၢ်ဂၤဒ်လီၤ. အိၣ်တ့ၢ်က့ၤခံဂၤန့ၣ် တုၤလၢခဲအံၤန့ၣ် ပှၤဃုအီၤတဘၣ်ဘၣ်တဲဝဲဒၣ်. ဘၣ်ဆၣ်နာ်က့ခဲခါအံၤန့ၣ်ဒီး ပှၤယဲၢ်ဂၤလၢဘၣ်တၢ်ထံၣ်အီၤန့ၣ် ဖဲမ့ၢ်က 8 နၣ်ရံၣ် 6 ပနံးန့ၣ် တၢ်ထုးထူၣ်ဖျဲးထီၣ်ကွံာ် ဟဲက့ၤထီၣ်လၢလ့ပူၤခိၣ်ထီၣ်လံ. ဝံၤဘျီန့ၣ်ဒီး အံကၠၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ် ส่งกำลังใจให้ทีมกู้ภัยนะคะ ဟ့ၣ်ဂံၢ်ဟ့ၣ်ဘါ ပှၤလၢနုာ်လီၤမၤစၢၤတၢ်သ့ၣ်တဖၣ်ကိးဒံကိးဂၤ ตอนนี้ทุกคนกำลังทำงานแข่งกับเวลา และความหวังของครอบครัวผู้สูญหาย ခဲခါအံၤန့ၣ် တဲဝဲဒၣ်ပှၤကိးနီၢ်ဂၤဒဲး ဂုာ်ကျဲးစၢးမၤတၢ်လူၤတၢ်ဆၢကတီၢ်တပှၢ်ပှၢ်လီၤ. ဘၣ်မနုၤအဃိသတးလဲၣ် ပှၤလၢတဘၣ်တၢ်ထံၣ်န့ၢ်အီၤဒံးဘၣ်ခံဂၤန့ၣ် အဒူၣ်ဖိထၢဖိအိၣ်ခိးတၢ်လၢခိသူခိၣ် ပှဲၤမးဒီးတၢ်ဘၣ်ယိၣ်ဘၣ်ဘီန့ၣ်လီၤ. အဃိသတးဒီးန့ၣ်ဒီး ပှၤလၢအနုာ်လီၤမၤစၢၤဃုတၢ်သ့ၣ်တဖၣ်န့ၣ်ဒီး တၢ်ဆီၣ်သနံးဒိၣ်ဒိၣ်မုၢ်မုၢ်လီၤ လၢပှၤခံဂၤလၢ အလီၤမၢ်အံၤန့ၣ် မ့ၢ်အလဲၤအိၣ်ဖဲလဲၣ်တကဆူးလဲၣ် မ့ၢ်အယီၤလီၤဆံးအါလဲၣ် တၢ်ဃုတထံၣ်အီၤဒံးဘၣ်န့ၣ်လီၤ. တၢ်ကစီၣ်န့ၣ်ဒီး အံကၠၣ်ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. ဒီးပဆၢမုၢ်လၢ်လၢအဝဲက ထူၣ်ဖျဲးထီၣ်ဂ့ၤဂ့ၤဘၣ်ဘၣ်နီၤ ဝံၤဘျီန့ၣ်ဒီး အဝဲ update ကဒီးဝဲဒၣ်ဖဲအပူၤကွံာ် 5 ပနံး အံကၠၣ်န့ၣ်န့ၣ် တဲဝဲဒၣ်လၢသရၣ်တ့ၣ်လံလၢအမၤစၢၤတၢ်အံၤန့ၣ် ပာ်ဖျါထီၣ်ဝဲ တဲဝဲဒၣ်လၢတၢ်မၤစၢၤတဘျီညါအံၤ ယိၤသူတၢ်ကတိၤတဲဝဲဒၣ်လၢ หินสุดๆ တၢ်လၢ หินสุดๆ န့ၣ် အခီပညီ ကီခဲပှံၤဟ့ၣ်ဝဲဒၣ်တၢ်ဒိဒ်သိးလၢပှံၤဒ်သိးလၢလၢၢ်န့ၣ် နးတချုးသံတဲဝဲဒၣ် မၤတၢ်တဘျီညါန့ၣ် ပှဲၤဒီးတၢ်မဲာ်ထံမဲာ်နိ ပှဲၤဒီးတၢ်ဆီၣ်သနံး ပှဲၤဒီးတၢ်သူၣ်လီၤဘှံးတၢ်သးလီၤဘှံးတဲဝဲဒၣ် လ့ပူၤန့ၣ် နဘၣ်လဲၤဝဲနုာ်လီၤန့ၣ် နဘၣ်ဆိလီၤခိၣ်ထံထံၣ် နဘၣ် ပကတဲကလဲၤဝဲနုာ်လီၤတပျၢ်ပျၢ် နဘၣ်ယိၤထံတပျၢ်ပျၢ် တဲဝဲဒၣ်သးတၢ်အိၣ်မူအံၤန့ၣ် သရၣ်တ့ၣ်လံတဂၤပာ်ဖျါထီၣ်ဝဲသးပိာ်ထံၣ်ဘၣ် တၢ်ကီတၢ်ခဲတၢ်နးတၢ်ဖှီၣ်နးကတုၤနးတချုးသံန့ၣ် အိၣ်ဝဲဒၣ်တၢ်တဘျီအံၤလီၤ. ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ် သးဂံၢ်ဘါဒုးလၢပှဲၤလီၤ ဒ်သိးဒီးကမၤစၢၤထူၣ်ဖျဲးထီၣ်ကွံာ်ပှၤနွံဂၤန့ၣ် ဒ်အန့ၣ်တစု တဲဝဲဒၣ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပှၤလၢအပာ်ဖျါထီၣ်တၢ်ပကိး อาจารย์ติ่งลี่ အမံၤနီၢ်ကီၢ်န့ၣ်လၢ เก่งกาจ บางบ้งกาวง အကဲဝဲဒၣ် กู้ภัยเมตตาธรรมกาฬสินธุ์ ပှၤဘၣ်မူဘၣ်ဒါန့ၣ်လီၤ. ကဲ အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်လၢအမုာ် လၢပှၤနွံဂၤန့ၣ် ဒ်သိးလၢယတဲမကီးန့ၣ် ပှၤထံၣ်က့ၤ အဝဲဒၣ်ခံဂၤ ယဲၢ်ဂၤလံ အိၣ်တ့ၢ်က့ၤခံဂၤ ပှၤဃုတဘၣ်ဒံးဘၣ်. ဘၣ်ဆၣ်နာ်က့လၢပှၤယဲၢ်ဂၤအကျါန့ၣ် ဟဲကထီၣ်တုၤလၢတၢ်ပူၤခိၣ်ထီၣ်တဂၤလံ ဒီးပဆၢမုၢ်လၢ်လၢတနၤညါအံၤဒီး ပကနၢ်ဟူအါထီၣ် တၢ်ကစီၣ်အမုာ်ကွ့ၢ်ကွ့ၢ် ယဲၢ်ဂၤလၢာ်ဒီး ဟဲကထီၣ်ဝဲဒၣ်မ့ၢ်တုၤကိးနီၢ်ဂၤဒဲးန့ၣ်ဒီး အဒူၣ်ဖိထၢဖိသ့ၣ်တဖၣ် အသးကလီၤဟိဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်အိၣ်ကတၢၢ်ထီလၢတၢ်ပူၤ တဟဲကထီၣ်ဘၣ်ဘၣ်န့ၣ်ဒီး တၢ်ဆီၣ်သနံးအိၣ်က့ၤနၤ တနီၤနီၤလီၤဘှံးလီၤတီၤက့ၤ အသူၣ်ဂံၢ်ဘါအသးဂံၢ်ဘါလၢာ်ထီၣ်စ့ၢ်ကီးန့ၣ်လီၤ. ကဲ ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.